ဒၣ် ဆိၣ်တ့ၢ်အဂ့ၤ လၢနတၢ်ကတိၤ ပာ်ဖျါထီၣ်နတၢ်ဖံးတၢ်မၤ မုၢ်ဟါလီၤနီၢ်သးဂံၢ်ဘါ လၢတၢ်ဟးဘၣ်တၢ်ဟးအဂီၢ် တဂ့ၤဃုဆိအီၤတက့ၢ်. မးသဲအဆၢဒိၣ် 6 အဆၢဖိ 33, မ့မ့ၢ်ဃုဆိယွၤအဘီအမုၢ်, ဒီးအတတီတလိၤတက့ၢ်. ဒီးတၢ်ကပာ်ဖှိၣ်တၢ်န့ၣ်တဖၣ်ခဲလၢာ်လၢသုလီၤ. ပှၤပယီၤဖိတဖၣ်တဲဝဲလၢ တၢ်အိၣ်မူတၢတပတီၢ်န့ၣ် ပဘၣ်ဃုတၢ်ကူၣ်ဘၣ်ကူၣ်သ့လီၤ. ခံပတီၢ်တပတီၢ်န့ၣ် ပဘၣ်ဃုတၢ်ထူးတၢ်တီၤကျိၣ်စ့တဖၣ်န့ၣ်လီၤ. တၢ်အိၣ်မူသၢပတီၢ်တပတီၢ်မ့ၢ်တုၤဃီၤမးဒီး ပကဘၣ်မၤတၢ်လၢအဘၣ်ဃးဒီးတၢ်ဘူၣ်တၢ်ဘါတဖၣ်, တၢ်မၤဂံၢ်မၤစူၤတဖၣ်လီၤ. ဘၣ်ဆၣ် ပဝဲပှၤစူၢ်က့ၤနာ်က့ၤတၢ်တဖၣ် လံာ်စီဆှံတဲဘၣ်ပှၤလၢ ပကဘၣ်မ့ၢ်ပှၤတဖၣ်လၢ အဃုဆိယွၤအဘီအမုၢ်လၢပတၢ်အိၣ်မူအပူၤလီၤ. တဘျီပှၤအုၣ်အသးတဂၤဒီးတဲဝဲ, လၢအပူၤကွံာ်န့ၣ် ယတသ့ၣ်ညါတၢ်လၢအဘၣ်ထွဲဒီးသူၣ်ဂ့ၢ်သးကျိၤအါအါဘၣ်. ဘၣ်ထွဲဒီးတၢ်မၤဘူၣ်မၤတီၢ်တဖၣ်စ့ၢ်ကီး ယတသ့ၣ်ညါမုာ်ဘၣ်. ဘၣ်ဆၣ် ဖဲလၢယတၢ်နၢ်ပၢၢ်လၢသူၣ်ဂ့ၢ်သးကျိၤတခီအါထီၣ်န့ၣ် ဒ်ယနၢ်ပၢၢ်အသိးယကျဲးစၢးမၤအဂ့ၤကတၢၢ်လီၤ. ဖဲလၢယသ့ၣ်ညါဟ့ၣ်မၤဘူၣ်မၤတီၢ် ယပာ်ယဲဒၣ်ဆံဆဲၣ်ပူတပူလီၤတံၢ်လီၤဆဲးဝံၤအလီၢ်ခံန့ၣ် ယပလၢၢ်ဘၣ်လၢယဘၣ်ဘျုးဘၣ်ဆိၣ်ဂ့ၤအါထီၣ်န့ၣ်လီၤ. ပှၤတဂၤအံၤ ဖဲလၢအဝဲမၤဆိတၢ်လၢယွၤအဂီၢ်ဝံၤအလီၢ်ခံန့ၣ် ပလၢၢ်ဘၣ်ဝဲလၢကစၢ်ယွၤအတၢ်ဆိၣ်ဂ့ၤအီၤစ့ၢ်ကီး အါန့ၢ်ဒံးအလီၢ်, ဒီးဒိးန့ၢ်ဘၣ်တၢ်သူၣ်မံသးမုာ်လၢအတၢ်ဖံးတၢ်မၤအပူၤန့ၣ်လီၤ. တၢ်ထုကဖၣ်, ပၢ်သးဘိယွၤဧၢ, ပကဃုဆိနဘီနမုၢ်လၢပတၢ်အိၣ်မူအပူၤ, ဒီးကဲထီၣ်တၢ်အုၣ်သးလၢပှၤဂၤကသ့အဂီၢ် ဆိၣ်ဂ့ၤပှၤတက့ၢ်. လၢခရံာ်အမံၤပဃ့နၤလီၤ. အၤမ့ၣ်. ကဲထီၣ်